လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ် တနံၤညါအံၤ ဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ် အဝဲကွဲးလီၤတၢ်ကစီၣ်ခိၣ်တီတဲဝဲ แม่สอดตึงเครียด สั่งอพยพนักเรียนหนีระเบิด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီတဲဝဲဒၣ် ပှၤဝ့ၢ်မဲၢ်စီး ထံဆၢကီၢ်ဆၢတၢ်ဖံးဆၢရးမး တဲဝဲဒၣ်ခါခါအံၤ ပှၤကၠိဖိ မၤလိလံာ်လၢကၠိပူၤတဘူၣ်လၢၤတဲဝဲဒၣ် ဘၣ်လဲၤမၤလိလံာ်လၢတၢ်လီၢ်အဂၤခီ တၢ်ကစီၣ်ကွဲးလီၤဝဲဒၣ်ဖဲ 9 နွံ 2026 ဖဲမုၢ်ဆါခီ 12 နၣ်ရံၣ် 9 မံးနံးဖဲအပူၤကွံာ်န့ၣ်လီၤ. ဟဲသးခီဖျိလၢတၢ်ဒုးတၢ်ယၤအဃိန့ၣ်ဒီး ယဆိကမိၣ်သးလၢ ကၠိလၢအအိၣ်ဘူးဒီးထံဆၢကီၢ်ဆၢတလဲၤလဲၤဒူၣ်ဒုး ကူၣ်ကျဲလၢမၤလိလံာ်တဘူၣ်ဘၣ်စဲဃဲၤ တၢ်ကစီၣ်န့ၣ်ဒီး အဝဲဒၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်တနံၤညါအံၤ ကဘၣ်ဝဲဒၣ်ဖဲဂီၤခီ 8 နၣ်ရံၣ်, ဂီၤခီ 8 နၣ်ရံၣ် ဖဲအပူၤကွံာ်န့ၣ်န့ၣ် ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢ တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢကညီကီၢ်တကပၤ လၢပယီၤသုးဒီးကညီသုးအဘၢၣ်စၢၤ တဲဝဲဒၣ်လၢ တၢ်ခးလိာ်သးဒုးသီၣ်ဒုးသီဒံး ပူၤထံၣ်ပူၤမီဒံးတဲဝဲဒၣ် ဘၣ်ဆၣ်သနာ်က့ဒီးန့ၣ်ဒီး လီၤစှၤဖးဒိၣ်ညါ ဘၣ်တဘၣ်တဲဝဲဒၣ်ကဟဲသးခီဖျိလၢမဟါတနံၤန့ၣ် တပျ့ၤလီၤဝဲဒၣ်သးဒီနံၤဒီနၤ တဲာ်နံၤတဲာ်နၤ အဃိသတးဒီးန့ၣ်ဒီး တနံၤညါအံၤ အတၢ်လီၤစၢ်ညီ အဝဲန့ၣ် ပှၤမၤတၢ်ကစီၣ်လၢထံဆၢကီၢ်ဆၢန့ၣ်ဒီး အဝဲကနၣ်ကၠိဝဲတၢ်သီၣ်မး တယာ်ကၠိဝဲဒၣ်ဘၣ်တဘၣ်ကမၤသးကါန့ၣ်သ့ ဝံၤဘျီန့ၣ် တဲဝဲဒၣ်စကါအံၤ ခီဖျိလၢတၢ်ဒုးတၢ်ယၤ လီၤစှၤဖဲတဂီၤညါအံၤန့ၣ် အဝဲတယာ်ဝဲဒၣ်ဒ်အံၤမး ကွဲးလီၤဝဲဒၣ်လၢယိၤကျိာ်တဲဝဲ คาดว่าทหารทั้งสองฝ่ายได้รับบาดเจ็บ และมีความสูญเสียจำนวนมากจากการสู้รบด้วยอาวุธหนัก တယာ်ဝဲဒၣ်ဘၣ်တဘၣ်တဲဝဲဒၣ်ခံခီခံကပၤလၢာ်န့ၣ်ဒီး ဖဲမဟါတဟါတနံၤ ကဲလီၤဝဲဒၣ်သးတဲာ်နံၤတဲာ်နၤန့ၣ် ဘၣ်တဘၣ်တဲဝဲတၢ်ဘၣ်ဒိဘၣ်ထံး တၢ်သံတၢ်ပှၢ် ကကဲထီၣ်အသးအါလၢခံကပၤလၢအဘၢၣ်စၢၤတဲဝဲ ဘၣ်မနုၤအဃိသတးလဲၣ် တယာ်လီၤဝဲဒၣ်အသးဒီးကျိန့ၣ် ကိးကလုာ်ဒဲး ကျိဖိအကျိအဒိၣ်အမ့ၢ်ဒြိအမ့ၢ်မတၤဒ်လဲၣ် ခံခူၣ်ကလး အဃိသတးဒီးန့ၣ်ဒီး တဲဝဲဒၣ် မ့မ့ၢ်လၢတၢ်တဂီၤညါအံၤခီန့ၣ် ကျိသီၣ်ဒံးတကတီၢ်တကတီၢ်န့ၣ် ဖဲ သဝီမ့လပၤ သဝီဖလူ လၢရၤမတံကညီကီၢ်တကပၤ တခီတဝၢ်လီၤအသးဒီးယိၤအသဝီ บ้านห้วยมหาวงศ์ หมู่ที่ 9 ตำบลมหาวัน ဝံၤဘျီန့ၣ် တဲဝဲတၢ်ခးလိာ်သးအလီၢ်န့ၣ် ပှၤအကၠီကၠိလိာ်သးဒီး အဝဲကီၢ်ဆၢတယံၤဘၣ် တဲဝဲဒၣ်တစဲးဖိလီၤ. အဃိသတးန့ၣ် အခံခီခံကပၤလၢာ်န့ၣ် သူဒံး drone လဲၤစုၣ်ထံးန့ၢ်လိာ်သးမ့ၣ်ပိၢ် သီဒံးကတီၢ်ကတီၢ်တဲဝဲဒၣ် တယံၤဒီးထံဆၢကီၢ်ဆၢလၢခဲဆီဘၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်အခီဖျိလၢတၢ်ဒုးတၢ်ယၤဒ်အံၤအဃိန့ၣ်ဒီး တၢ်လၢပိာ်ထွဲထီၣ်အခံ ခီပညီလၢယိၤကီၢ်တကပၤမး တဲဝဲဒၣ်လၢ ผลกระทบที่หลีกเลี่ยงไม่ได้ တၢ်လၢ ဘၣ်ဒိဘၣ်ထံးလၢယိၤကီၢ်တကပၤလၢပဟးဆှဲးအီၤတသ့ဘၣ်န့ၣ်ဒီး ကဲထီၣ်ဝဲဒၣ်အသးတဲဝဲဒၣ် တဲဝဲဒၣ် ကွဲးလီၤဝဲဒၣ်ကကအံၤ การสู้รบในเมียนมาครั้งนี้อยู่ติดแนวตลิ่งริมแม่น้ำเมยที่กั้นพรมแดนไทยเมียนมาอยู่นั้น ส่งผลทำให้ลูกกระสุนปืนสงครามหลากหลายขนาด တဲဝဲဒၣ်ခီဖျိလၢတၢ်ဒုးတၢ်ယၤအဃိန့ၣ်ဒီး တၢ်လၢယိၤကီၢ်တကပၤဃ့ဝဲဒၣ် တသ့ဘၣ်န့ၣ် ခီဖျိလၢကျိချံပျၢ်သၣ်သ့ၣ်တဖၣ် ဟဲလီၤတဲာ်ဝဲဒၣ်လၢယိၤအသဝီပူၤ ဖဲမဟါတနံၤန့ၣ် ဒိၣ်ခိၣ်သၣ်ဒီဖျၢၣ်ညါခံ ဒီကုာ်ဟဲ မှံဃီၤဝဲဒၣ်လၢအံၤတကပၤ အဃိသတးဒီးန့ၣ်ဒီး ယိၤသုးဘၣ်လဲၤထၢက့ၤဝဲဒၣ်လၢတၢ်စူၤကျါလၢတၢ်ကၠီၣ်တၢ်အုၣ်အကျါ တၢ်ကစီၣ်ကွဲးကဒီးဝဲဒၣ် ခီဖျိလၢတၢ်လီၤကယၤထီၣ်တစဲးအဃိန့ၣ် ယိၤသုးဖါကံၣ် เฉพาะกิจราชธรรมนูญ လၢအသုဝဲဟံးဝဲဒၣ်မူဒါ လၢထံဆၢကီၢ်ဆၢဖဲန့ၣ်န့ၣ်ဒီး အသုဝဲဘၣ်ဟးဆှၣ်ဝဲဒၣ်တၢ် ဝံၤဘျီန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်ဖဲမဟါတနံၤန့ၣ်ဒီး ပှၤသဝီဖိသ့ၣ်တဖၣ် ထံၣ်ဘၣ်ဝဲဒၣ် ဒိၣ်ခိၣ်သၣ်အခံကိးဧါ မ့ၢ်မတၤလဲၣ် ကျိလၢပှၤ ယဆိကမိၣ်ကမ့ၢ်လၢဖံဘၣ်ဃိပှၤခးဝဲဒၣ်တမျိုးမျိုးလီၤ. အဃိသတးဒီးန့ၣ်ဒီး ပှၤလူၤထၢဝဲဒၣ် အကုာ်အကျီအမနုၤမတၤန့ၣ် န့ၢ်တဘျုးခါညါတဲဝဲဒၣ်. အဃိန့ၣ်ဒီး ပှၤထၢယိၤသုးမး ထၢဖှိၣ်ဝဲဒၣ်ဝံၤဘျီန့ၣ်ဒီး ဘၣ်လဲၤမၤဟးဂီၤကွံာ်ဝဲဒၣ် ဝံၤဘျီန့ၣ် အဝဲဒၣ်တဲဝဲ พร้อมเร่ง ส่งเจ้าหน้าที่ทหารฝ่ายปกครองอำเภอแม่สอด ออกประชาสัมพันธ์ ให้ชาวบ้านทุกครอบครัวในพื้นที่ใกล้แนวรบ ห้ามเคลื่อนย้ายวัตถุต้องสงสัย နီၤ အဝဲဒုးသ့ၣ်ညါစ့ၢ်ကီးဝဲဒၣ် ပှၤသဝီဖိ နီၤ လၢအအိၣ်ဝဲဒၣ်လၢ ကျိချံပှၤသၣ်ဟဲလီၤတဲာ်အလီၢ်လၢယိၤကီၢ်တကပၤန့ၣ် တဲဝဲဒၣ်သုမ့ၢ်ထံၣ်န့ၢ်ဘၣ်ဖုး မ့ၣ်ပိၢ်အပိၢ်အလီတခါခါမ့ၢ်ဂ့ၤန့ၣ်ဒီး မၤဘူးမၤတံၢ်အီၤတဂ့ၤ တဲဝဲဒၣ်သုတဘၣ်လဲၤဖီၣ်ထီၣ်လဲၤဆဲးခွဲးအီၤတဂ့ၤ တဲဝဲ နီၤ ဒ်သိးဒီးတၢ်ဘၣ်ဒိဘၣ်ထံး သုတကဲထီၣ်ဒီးသုတဂ့ၤမး ဘၣ်မနုၤအဃိသတးလဲၣ် ဘၣ်ဘျီဘျီကျိချံအခိၣ်သၣ်ဃံဒီဖျၢၣ်န့ၣ်ဒီး နလဲၤခွဲးဟူယါခီဝဲကပိၢ်ထီၣ်ဘၣ်ဖုးသ့ အဝဲန့ၣ်ဒီးဟ့ၣ်ပလီၢ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်လၢ ล่าสุดสถานการณ์สู้รบในฝั่งเมียนมายังไม่ยุติและอาจจะทวีความรุนแรงมากขึ้น နီၤ တဲဝဲဒၣ်တၢ်ဒုးလၢန့ၣ်တကပၤန့ၣ်ဒုးတဝံၤဒံးဘၣ် နီၤ တဝံၤဒံးဘၣ် မ့ၢ်လီၤကယၤသနာ်က့တဝံၤဒံးဘၣ် ဘၣ်တဘၣ်န့ၣ် တဲဝဲဒၣ်လၢကဆူၣ်ထီၣ်ဒံးသ့ တဲဝဲ နီၤ အဃိသတးဒီးန့ၣ်ဒီး တဲဝဲဒၣ်လၢ ယိၤပၢပြးလၢအိၣ်လၢထံဆၢကီၢ်ဆၢတကပၤန့ၣ် နီၤ အဝဲဘၣ်ဆှၢ ပကတဲဒ်လဲၣ် သုးဝဲဒၣ်ပှၤကၠိဖိ ဖဲမဲၣ်ကိၣ်က့အကၠိသ့ၣ်တဖၣ်န့ၣ်အလီၢ် နီၤ ဝံၤဘျီန့ၣ်ဒီး တဲဝဲဒၣ်လၢ ช่วงเช้านี้ မၢလဲၤမၤလိကဒါက့ၤလံာ် လၢသီခါဖၠါလၢသဝီပူၤတဖျၢၣ် နီၤ တဲဝဲဒၣ်မၢလဲၤမၤလိက့ၤလံာ်လၢန့ၣ် ခီပညီန့ၣ်ဒီး ခါခါအံၤမ့ၢ် ဖဲတၢ်ဒုးတၢ်ယၤတဝံၤတတဲာ်ဒံးဘၣ်အခါန့ၣ်ဒီး လဲၤမၢဆိပှၤကၠိဖိ နီၤ လဲၤသုးလီၢ်သုးကျဲ လဲၤမၤလိက့ၤလံာ်လၢသီခါဖၠါအပူၤ အဃိသတးဒီးန့ၣ်ဒီး အကၠီကၠိဒီး အဝဲဒၣ်ထံကျိနံၤတစဲးဖိ တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး လၢပှၤကၠိဖိသ့ၣ်တဖၣ် ဒီးကၠိသရၣ်သ့ၣ်တဖၣ် အတၢ်ဘံၣ်တၢ်ဘၢအဂီၢ်န့ၣ်လီၤ. ဒီးကဘၣ်မၤတၢ်ခီ ယဆိကမိၣ်သး အတၢ်န့ၣ်တၢ်အဘူးတလၢ အဝဲ မဲၣ်ကိၣ်က့အကၠိန့ၣ် ယလဲၤဘၣ်က့ၤနၤ တၢ်ဒူသဝီအိၣ်လၢထံဆၢကီၢ်ဆၢဒုး ပသ့ၣ်ညါတၢ်လီၤ. ယဆိကမိၣ်သးလၢတၢ်ပှၤ တမုၢ်လၢ်တိာ်ပာ် တဆိကမိၣ်ဆိဘၣ်စၢၤဝဲဒၣ်က့ၤဘၣ်လၢ တၢ်ဒုးတၢ်ယၤလၢအကဲထီၣ်ဒီး ကဘၣ်ဒိဘၣ်ထံး ကျိချံကဟဲဖျိးအီၤလၢအံၤတပၤန့ၣ် ယဆိကမိၣ်သးလၢပှၤတယာ်ဝဲဒၣ်တဘၣ်ဆိဘၣ် အဃိန့ၣ်ဒီးမၤတဘၣ်ဘၣ်. တုၤမ့ၢ်လၢတၢ်ဒုးကဲထီၣ်လံဒီး တၢ်လၢအံၤတကပၤမၤသ့ဒီး ဘၣ်မၤန့ၣ် ခီပညီ နဘၣ်ဟးဆှဲးဆိပာ်စၢၤလီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢ นอกจากนี้ฝ่ายปกครองแม่สอดได้เร่งจัดหาพื้นที่ปลอดภัยชั่วคราว ไว้รองรับการอพยพของชาวบ้านฝั่งไทย ไว้พร้อมแล้วจำนวนหนึ่งแห่ง และพร้อมอพยพชาวบ้านได้ทันที หากเกิดสถานการณ์รุนแรงมากขึ้น နီၤ လၢယိၤအဝဲဒၣ်ပၢပြးလၢမဲၢ်ဆီးတကပၤန့ၣ်ဒီး အသုဝဲသ့ၣ်တဖၣ် ဟးဃုန့ၢ်ဝဲဒၣ် ပှၤယိၤဖိ ပှၤသဝီဖိဖဲန့ၣ်သ့ၣ်တဖၣ်အလီၢ်တတီၤ တဲဝဲဒၣ်အခီပညီတၢ်ဒုးတၢ်ယၤမ့ၢ်ဆူၣ်ထီၣ်ဘၣ်ဖုးမး တၢ်မ့ၢ်မၤသးဒ်အံၤဆူမဲာ်ညါရုၢ်ရုၢ် အိၣ်လၢဒၢးအိၣ်လၢလီၢ်မ့ၢ်တသ့ဘၣ်န့ၣ်ဒီး အဝဲ ပၢပြးတကပၤ ဟးဃုန့ၢ်အသုဝဲသ့ၣ်တဖၣ်တၢ်အိၣ်ကဒုအလီၢ် ဝံၤလံစ့ၢ်ကီး မ့ၢ်ဘၣ်သုးလီၢ်သုးကျဲဒီး ကမၢဝဲဒၣ် ယိၤသဝီဖိသ့ၣ်တဖၣ်လဲၤအိၣ်ဖဲန့ၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် สถานการณ์ยังคงต้องมีการประเมินแบบวันต่อวัน တၢ်အိၣ်သးခဲခါအံၤန့ၣ် တဲဝဲဒၣ်လၢ ကဘၣ်ကွၢ်ဝဲဒၣ်တၢ်အိၣ်သးလၢတနံၤဒီးတနံၤအတၢ်အိၣ်သးလီၤ. အခါခါအံၤန့ၣ်ဒုးတဲဝဲဒၣ် ထံဆၢကီၢ်ဆၢဒီတကလုာ် လၢဟီၣ်ကဝီၤဖဲန့ၣ်န့ၣ်ဒီး ယိၤသုးသ့ၣ်တဖၣ် ကိးမံၤဒဲးလီၤ. ယိၤသုးအကံၣ်ဧါ ယိၤသုးအသူဧါ တီဆီဒီသ့ၣ်တဖၣ်န့ၣ်ဧါ အသုဝဲန့ၣ်ဒီးဘၣ်ဟးဆှၣ်တၢ် ဘၣ်ကတဲာ်ကတီၤတၢ်စုကဝဲၤသ့ၣ်တဖၣ် လၢတၢ်လီၢ်တဘျုးတီၤ ဘၣ်ဆီလီၤအပှၤသ့ၣ်တဖၣ်စ့ၢ်ကီးတဲဝဲဒၣ် ဘၣ်ကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်တဲာ်နံၤတဲာ်နၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်အိၣ်သးဖဲတၢ်တဝီညါအံၤလၢ အမရံအတၢ်ကစီၣ်ပာ်ဖျါဝဲဒၣ် ဒီး မ့မ့ၢ်ဒ်သိးလၢတၢ်ကစီၣ်ပာ်ဖျါဝဲဒၣ်ဒုး တၢ်လီၤကယၤထီၣ်တစဲးဖိ ခီဖျိလၢတၢ်လီၤကယၤထီၣ်န့ၣ် တယာ်ဝဲဒၣ်လၢဘၣ်တဘၣ်တၢ်ဘၣ်ဒိဘၣ်ထံး ကကဲထီၣ်အသးလၢခံကပၤလၢာ်သ့ အဃိသတးဒီးန့ၣ်ဒီး အဝဲဒၣ် ကအိၣ်ဘှံးအိၣ်သါကကါန့ၣ်ဧါ ဒ်သိးဒီးတၢ်ကစီၣ်ဖဲမဟါ တဲဝဲဒၣ်လၢ ဒ်လဲၣ်ဃီလဲၣ် မၢ ကညီမ့ၢ်နီၤ ကညီသုးဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပယီၤသ့ၣ်တဖၣ်န့ၣ် မၢဟဲထၢက့ၤအပှၤသ့ၣ်တဖၣ်န့ၣ် အကၠိၣ်ကကန့ၣ်မ့ၢ် ဒ်သိးဖဲမနၤယတဲဂ့ၤတံၤဖိသကိးဖိန့ၣ် လၢတၢ်ကစီၣ်ကွဲးဃာ်ဝဲဒၣ် ကကန့ၣ်နအိၣ်ကံ အဃိသတးဒီးန့ၣ်ဒီး ယဆိကမိၣ်သး လၢခံခီခံကပၤလၢာ်န့ၣ် ကဘၣ် ဒီးအိၣ်ဘှံး တၢ်ဒုးယါအံၤဒီး အိၣ်ဘှံးအိၣ်သါတဂ့ၤကံ ယဆိကမိၣ်သးကန့ၢ် ကသါလၢအဝဲဒၣ် မၤထီၣ်ဂံၢ်မၤထီၣ်ဘါတစဲးဖိ မ့ၢ်ကစးထီၣ်တခူၣ်လိာ်သးဒီးဆံးယံာ်လဲၣ်ဒုးတဲတဘၣ်ဘၣ် လီၤလီၤဆဲးဒုး ပတနၢ်ဟူတၢ်ကစီၣ်ဟးထီၣ်လၢ ပယီၤဟဲထီၣ်မၤန့ၢ်ပှၤကညီတၢ်လီၢ်န့ၢ်ဒံးဘၣ် ဖဲဖလူဖဲမ့ၢ်လၢပၤန့ၣ် အဃိသတးဒီးန့ၣ်ဒီး အတၢ်တိာ်ပာ်န့ၣ်ဒုးတဲဝဲဒၣ် လၢဂီၤတနံၤဒံးအသီ 10 ကမၤဝဲတုၤအန့ၣ် အဃိသတးဒီးတနံၤညါဃီန့ၣ်ဒီး 9 သီလံ ဘၣ်အိၣ်ခိးကွၢ်ကွၢ် မ့ၢ်တၢ်ကမၤသးဒ်လဲၣ် ယဆိကမိၣ်သး တၢ်မ့ၢ်ကဲထီၣ်အသးတမံၤမံၤဒီး ယိၤတၢ်ကစီၣ်ဒုးကပာ်ဖျါဝဲဒၣ်ဒၣ်ဃီနီၤ. အဝဲန့ၣ်ဒီးမ့ၢ်ဝဲဒၣ်ထံဆၢကီၢ်ဆၢ အတၢ်ကစီၣ်လၢတၢ်တဂီၤညါအံၤန့ၣ်လီၤ. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.